ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်ဖျၢၣ်ယၤဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်ဒၣ်လါယနူၤအါရံၤ 22 သီ 2026 န့ၣ်လီၤ. ဒီးတနံၤညါန့ၣ် ပကဟဲကွၢ်ဝဲဒၣ် ဘၣ်ဃးဝဲဒၣ်လၢ federal တၢ်ကစီၣ်တဖျၢၣ်, ဘၣ်ဃးလၢကညီဖိလၢကလဲၤဝဲဒၣ်ဆူ federal သ့ၣ်တဖၣ်န့ၣ်ဒီး အဝဲ ခီဖျိကျဲးစၢးမၤဝဲအဂ့ၤကတၢၢ်လီၤ မူဒါ နာ်ဝဲလၢထံဖိကီၢ်ဖိန့ၣ် ကအိၣ်မုာ်အိၣ်ခုၣ်ဘၣ်, federal မ့ၢ်ကဲထီၣ်န့ၣ်, အဃိန့ၣ်ဒီးအဝဲ ကျဲးစၢးအဲၣ်ဒိးတဲ ခီဖျိဒီးအဲၣ်ဒိးဟ့ၣ်ထီၣ်ဝဲဒၣ်တၢ်ထံၣ်ဝဲဒၣ်လၢ ကီၢ်သူလ့ၤထံသဘျ့ကီၢ်သဘျ့န့ၣ် အဖီခိၣ်ဒ်လဲၣ်န့ၣ်လီၤ. ပကလဲၤနုာ်လီၤသကိးကနၣ်ဘၣ်သကိးန့ၣ်လီၤ. အဃိန့ၣ်ဒီးတချုးလၢပလဲၤနုာ်လီၤသကိးကနၣ်သကိးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤတၢ် Racial Reconciliation Center ကဒီးအသီတဘျီန့ၣ်လီၤ. ကညီတၢ်သဘျ့မုၢ်နံၤဒီး ကီၢ်သူလ့ၤထံကီၢ်တၢ်ဘိးဘၣ်ရၤလီၤအံၤအဖီခိၣ်, လၢကညီပှၤတဝီတဖၣ်အဘၢၣ်စၢၤ တၢ်ထံၣ်တဒ်သိးလိာ်သးဘၣ်ဒီး တၢ်ပဲာ်ထံနီၤဖးတဖၣ်အိၣ်အါဝဲန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ် ကညီပှၤတဝီလၢအိၣ်ဆိးတၢ်လီၢ်ဟီၣ်ကဝီၤတဒ်သိးလိာ်အသးဒီး background အဂ့ၢ်အကျိၤလၢတဒ်သိးလိာ်သးတဖၣ် အကလုၢ်တၢ်ကပာ်ဖျါထီၣ်ဝဲန့ၣ်လီၤ. မ့ၢ်နီၢ်တဂၤ တၢ်ပဲာ်ထံနီၤဖးအီၤန့ၣ် ဆိကမိၣ်လၢ ပှၤသ့ၣ်တဖၣ်ဒ်သိးတဲမ့ၢ်န့ၣ် အ mandate အိၣ်ဧါမ့ၢ်နီၤ လၢအနံၣ်စိန့ၢ်ကမီၤလၢ အကဘၣ်ရၤလီၤတၢ်ဝဲအံၤန့ၣ် အနံၣ်စိန့ၢ်ကမီၤလၢမတၤတဂၤအိၣ်လဲၣ်. ကဲ မၤစံးအ့ ဝဲပကတဲသကိးဒီး မုၢ်ဂၤမၤစံးအ့ လၢ ဟ့ၣ်မုၢ်ဂၤဒ်မ့ၢ်ဘျးလဲၣ်, ကိးဒီးဟဲကမၣ် ဆိကမိၣ်သးလၢ တဲတၢ်ဟဲနီၣ်ဘၣ်လၢအပူၤကွံာ်အနံၣ် 30 40 ဝဲပှၤန့ၣ်က့ၤသးပှၢ်လံဒီး အဝဲဒၣ်သရၣ်မုၣ်မၤစံးအ့ ပကတဲတ့ၢ်မးသရၣ်မၤစံးအ့ဒီးအဝဲ ခီဖျိဒီးသံကွၢ်ဒီးပှၤဖုရၤလီၤတၢ်သဘျ့လဲၤန့ၢ်ဘၣ်တၢ်စိတၢ်ကမီၤဖဲလဲၣ်. အနီၢ်ကီၢ်ဖဲလၢအဝဲသံကွၢ်တၢ်ဖဲနီၢ်ကီၢ် အတကြၢးကါဆ့ကၤဘၣ်ဘၣ် ဆ့ကၤဘၣ်အနီၢ်ကီၢ်န့ၣ် ကဲပှၤကညီဆ့ကၤ အထီအဆၢအဘျီန့ၣ် ပတဲတ့ၢ်န့ၣ်လီၤ. အါတက့ၢ်လၢပှၤဆိကမိၣ်ဝဲ ပကလဲၤဆူထံသဘျ့ကီၢ်သဘျ့န့ၣ် ပဘၣ်လဲၤဃ့န့ၢ်တၢ်ခွဲးတၢ်ယာ်လၢ အဝဲဒၣ် KNU န့ၣ်လီၤ. နီၢ်ကီၢ်န့ၣ်ဒီး KNU န့ၣ်ဒီး အမ့ၢ်ဝဲဒၣ်ပှၤတဖုလၢကီၢ်သူလ့ၤထံဖိကီၢ်ဖိကမျၢၢ် ပာ်ဂံၢ်ပာ်ဘါဒီး လုၢ်အီၣ်လုၢ်အီ လုၢ်အီၣ်လုၢ်အီ ဝဲဒၣ် အဃိန့ၣ်ဒီး အဝဲအဲၣ်ဒိးတဲဒၣ်လၢနကလဲၤသူၣ်ထီၣ်ကီၢ်သူလ့ၤထံသဘျ့ကီၢ်သဘျ့ နဘၣ်ဃ့ဒၣ်တၢ်ခွဲးတၢ်ယာ်လၢ KNU ပမ့ၢ်တဲန့ၣ် ဒီးယနာ်သပှၢ်ကတၢၢ်လၢ ပှၤလၢအလီၢ်ကီဝဲဒၣ်ထံသဘျ့ကီၢ်သဘျ့ မ့ၢ်ခိၣ်လၢ KNU န့ၣ်ဒီး ဒ်သိးတၢ်ဂ့ၢ်အပူၤကွံာ်ယတဲတ့ၢ်လံ, အဝဲဒ်သိးဝဲဒၣ်နလဲၤဃ့အီၣ်ဝဲဒၣ် Muslim အထိၣ်ညၣ်န့ၣ်လီၤ. အဃိန့ၣ်ဒီး နတအီၣ်ဘၣ်နီတဘျီဘၣ်, နဃ့အီၣ်ထိၣ်ညၣ်လၢ Muslim အအိၣ်န့ၣ်ဒီး အဃိန့ၣ်ဒီး အဝဲဒၣ်ပသရၣ်မုၣ်မၤစံးအ့ဂၤအံၤဟီန့ၣ်ဒီး အဝဲ အဲၣ်ဒိးတဲဝဲဒၣ်န့ၣ်ဒီး ပန့ၢ်ဘၣ်တၢ်စိတၢ်ကမီၤဖဲလဲၣ်. န KNU ခဲခဲအံၤမ့ၢ်ဟ့ၣ်လီၤကွၢ် ထံဖိကီၢ်ဖိကမျၢၢ်တၢ်သဘျ့တၢ်ခွဲးတၢ်ယာ် democracy လီၤတံၢ်လီၤဆဲးခဲအံၤ ပှၤတပိာ်အခံနီတဂၤလၢၤဘၣ်. နာ်လၢယၤအံၤ မ့ၢ်ဟ့ၣ်လီၤခဲအံၤ ဆှၢလီၤတၢ်ကလုၢ်ခဲ တၢ်လီၢ်ကိးဘၣ်ဒဲး ဟ့ၣ်လီၤတၢ်သဘျ့ထံဖိကီၢ်ဖိကဘၣ်ဃုထၢ တၢ်လဲၤဆူထံသဘျ့ကီၢ်သဘျ့န့ၣ် ပှၤတပိာ်အခံနီတဂၤလၢၤဘၣ်. ပှၤလၢအပိာ်ခံဂၤအိၣ်လၢကီၢ်ပယီၤလၢဝ့ၢ်တကူၣ်မီၤလမၠဲၣ်လၢန့ၣ်ကျါန့ၣ်လီၤ. ပှၤလၢကီၢ်သူလ့ၤပူၤန့ၣ် တပိာ်ဝဲခံနီတဂၤဘၣ်. အန့ၣ်ထံဖိကီၢ်ဖိကမျၢၢ်ပဘၣ်သ့ၣ်ညါအီၤန့ၣ်လီၤ. အဝဲန့ၣ် အလဲၤန့ၢ်တၢ်စိတၢ်ကမီၤဖဲလဲၣ်, ပန့ၢ်တၢ်စိတၢ်ကမီၤ, ပကလဲၤဆူထံသဘျ့ကီၢ်သဘျ့န့ၣ်ဒီး ကီၢ်သူလ့ၤအပူၤန့ၣ်ဒီး ပှၤလၢအန့ၢ်ဘၣ်ထံသဘျ့ကီၢ်သဘျ့ လၢတၢ်ပာ်ပနီၣ်အီၤန့ၣ် တအိၣ်နီတဂၤဒံးဘၣ်, ပကလဲၤဃ့တၢ်လၢမတၤအိၣ်လဲၣ်. အဃိန့ၣ်ဒီး အဝဲပဘၣ်သ့ၣ်ညါ မ့ၢ်ဒၣ်တၢ်ဂဲၤလိာ်အဖၢမုၢ် လၢပကဘၣ်ဂဲၤလိာ်ဖဲးလိာ်ဒ်သိးလၢ ပကအိၣ်ဒီးတၢ်စိတၢ်ကမီၤအဂီၢ်, ကီၢ်သူလ့ၤပူၤပှၤလၢအိၣ်ဒီးတၢ်စိတၢ်ကမီၤန့ၣ် တအိၣ်နီတဖုဒံးဘၣ်. အဝဲဒၣ် လါ January မ့ၢ်တဲမဟါလၢ 2026 လါ January 5 သီန့ၣ်ဒီး အဝဲတၢ်စိတၢ်ကမီၤဝဲဒၣ်တဖုလၢပကိးဒၣ်လၢ the government အကီၢ်သူလ့ၤန့ၣ်လီၤ. မတၤတဂၤအိၣ်လၢအဝဲသ့ၣ်လီၢ်ခံလဲၣ် လၢအမၤထီၣ်ဝဲဒၣ်တၢ်ဂ့ၢ်တခါအံၤန့ၣ် မ့ၢ်ပှၤအိၣ်လၢအလီၢ်ခံန့ၣ်ဒီး မ့ၢ်ဝဲဒၣ်ကီၢ်သူလ့ၤ ထံဖိကီၢ်ဖိကမျၢၢ်သ့ၣ်တဖၣ် ယၤ, ယၤ ဒ်ယမ့ၢ်ကမျၢၢ်ဝဲအံၤ, ဒီးယအိၣ်ဝဲဒၣ်လၢအလီၢ်ခံ, ဒီးယဆီၣ်ထွဲဝဲဒၣ်ကီၢ်သူလ့ၤတၢ်သဘျ့, ဒီးပှၤလၢအသံသ့ၣ်တဖၣ်န့ၣ် နကိးဂဲၤထၢၣ်မ့ၢ်သ့န့ၣ်ဒီး ကဆီၣ်ထွဲဝဲဒၣ် ကီၢ်သူလ့ၤထံသဘျ့ကီၢ်သဘျ့ကိးနီၢ်ဂၤဒဲးလီၤ. နမ့ၢ်တနာ်နလဲၤကိးဂဲၤထၢၣ်ပှၤသံတဂၤန့ၣ် နလဲၤကိးမ့ၢ်သ့န့ၣ်န့ၣ် အကတဲဝဲသးဆီၣ်ထွဲဝဲဒၣ်ကီၢ်သူလ့ၤတၢ်သဘျ့န့ၣ်လီၤ. နာ်က့ဒီးနလဲၤကိးတသ့ဘၣ်. အန့ၣ်ယသ့ၣ်ညါလီၤ နခါန့ၣ်န့ၣ် အဃိန့ၣ်ဒီး တလိၣ်ပတဲလၢၤဘၣ် နခါပတီၢ်ထီတလၢ ကဲ အဃိဒီး ပှၤအါဒံအါဂၤဝဲဒၣ်ကနၣ်ဝဲဒၣ် KRC တၢ်ကစီၣ်, KRC တၢ်ကစီၣ်ဒီး ပတဲလိၤလိၤလီၤ အဝဲဆၢထၢၣ်လၢ federal ဒီးထီဒါဒၣ်ထံသဘျ့ကီၢ်သဘျ့န့ၣ်လီၤ. အဃိဒီးကညီဖိလၢကီၢ်သူလ့ၤပူၤသ့ၣ်တဖၣ်ခဲလၢာ်ခဲဆ့ တုၤလၢ KNU တၢ်ပၢၢ်ဆၢခိၣ်နၢ်ကီၢ်သူလ့ၤ လၢလီၢ်ကီထံသဘျ့ကီၢ်သဘျ့န့ၣ် လဲၤမၤဘှံးဘှါသးဒီးတၢ်ကစီၣ်တဖျၢၣ်အံၤအိၣ်ဒီဒူၣ်, နာ်က့န့ၣ်ဒီး အဝဲဒၣ်မ့ၢ်ဒၣ်တၢ်ဂဲၤဆၢထၢၣ်လၢ federal လိၤလိၤအဃိန့ၣ်ဒီး ယအဲၣ်ဒိးလၢသုးမုၢ်သံၣ်ဘိလၢဒုးတၢ်ဒီး သုအိၣ်ဒီးသုပှၤလၢသုပှၤသံလၢတၢ်ဒုးပူသ့ၣ်တဖၣ်န့ၣ်ဒီး မ်သုတလဲၤဆီၣ်ထွဲဒၣ်တၢ်ကစီၣ်ဝဲတဂ့ၤအဂီၢ်န့ၣ်ဒီး သုကဟဲက့ၤဆီၣ်ထွဲလၢကီၢ်သူလ့ၤလိၤလိၤထံကီၢ် တၢ်သဘျ့အတၢ်ကစီၣ်လိၤလိၤန့ၣ်ဒီး အဝဲမ့ၢ်ပတၢ်ဟ့ၣ်ပလီၢ်ဟ့ၣ်ဒုးသ့ၣ်ညါန့ၣ်လီၤ. တၢ်ကစီၣ်သ့ၣ်တဖၣ်န့ၣ်ဒီး မုၢ်တနံၤန့ၣ်ဒီး အဝဲအကလီၤမၤတၢ်တၢ်လီၤ. မနုၤလဲၣ်, အအိၣ်လၢကီၢ်သူလ့ၤပူၤ ဒီးမၤပယီၤတၢ်မၤန့ၣ်တသ့ဘၣ်. အမ့ၢ်အဲၣ်ဒိး အိၣ်မူဒံးဒီးကဘၣ်က့ၤလီၤဆူဝ့ၢ်တကူၣ်န့ၣ်ပၠံၤဒီးန့ၣ်ဒီး အဝဲမၤတၢ်ကသ့န့ၣ်လီၤ. ခါဆူညါဒၣ် အဝဲန့ၣ်ပတဲထဲန့ၣ်န့ၣ်လီၤ. ဒုးကဲထီၣ်တၢ်ဆိကမိၣ်ဒီဒူၣ်ညါမ့ၢ်နီၤ, လၢပှၤအါဂၤအဂီၢ်ဒုးကမ့ၢ်ဝဲလၢတၢ်သးပကတဲလဲၣ် သးအါမယၣ်ဘၣ်နီၤ, တန့ၢ်ဂံၢ်န့ၢ်ဘါဘၣ်မ့ၢ်နီၤ, လၢအဝဲကရၢမိၢ်ပှၢ်တၢ်ဖံးတၢ်မၤ ဘၣ်ဆၣ်န့ၣ် ပှၤကညီတနီၤလၢအသး အဝံသးစူၤလၢတကဲလၢၤဘၣ် သးလီပထံပကီၢ်လံတၢ်သ့ၣ်တဖၣ်န့ၣ်အဂီၢ်ဟီဒုးဒီး တၢ်ရၤလီၤတခါကမ့ၢ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်မး. တဲဝဲဒၣ် ခီမ့ၢ်ဒီးပှၤကညီလၢအမၤတၢ်ဒ်သိး KNU ကျါန့ၣ် ဒ်တဲဝဲတၢ်တသူၣ်ခုသးခုဘၣ်, တအါယၤပါယၤဘၣ်, တသူၣ်ပိၢ်သးဝးဘၣ်. KNU ဒီးကလဲၤလၢ federal ကသူၣ်ပိၢ်သးဝးဝဲလဲၣ်. မ့မ့ၢ်လၢပှၤလၢအလဲၤဆူထံသဘျ့ကီၢ်သဘျ့ တဲဝဲဒၣ်တၢ်သူၣ်ခုသးခုဝဲဒၣ်န့ၣ်လီၤ. ယဆိကမိၣ်သးမ့ၢ် အဒိးအီၣ်မ့ၢ်တချုးလၢ interview ဟါမ့ၢ်အီၣ်ပာ်ရၤအါတလၢယတသ့ၣ်ညါဘၣ်. အဃိန့ၣ်ဒီး တမ့ၢ်လၢယတဲ ဘၣ်ဃိခီဖျိလၢအပာ်လီၤလၢတၢ်ကစီၣ်ပူၤလံအဃိန့ၣ်ဒီး ယဘၣ်ဟဲက့ၤပာ်ဖျါလီၤသးတကဲးက့ၤဘၣ်တဂၤအံၤ. အဃိန့ၣ်ဒီး တထံၣ်ဘၣ်နီတဘျီက့ၤဘၣ်. ဒီးဆိၣ်အ့ဂၤအံၤ တထံၣ်ဘၣ်နီတဘျီက့ၤဘၣ်အဃိန့ၣ်ဒီး ထံၣ်ဘၣ်ဆိကတၢၢ်တဘျီလီၤ. ယကနၣ်လၢအတဲတၢ်အီၤန့ၣ်ဒီး အဝဲဒၣ် ပယီၤ အထံရူၢ်ကီၢ်သဲးအမိၢ်အပၢ်လဲၤလဲၤလီၤပှၤတဒူၣ်အံၤ. အဃိန့ၣ်ဒီး တမ့ၢ်ထံသဘျ့ကီၢ်သဘျ့အတၢ်ကတိၤနီတဖျၢၣ်ဘၣ်. အဃိသတးန့ၣ်ဒီး အဂၤတခါဟီဒုးလၢနီၢ်အဲၣ်ဒိးတဲအီၤန့ၣ် အဝဲသ့ၣ်တၢ်ပၢတၢ်ပြး မ့ၢ်ကွၢ်လၢကၠိမ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, လၢသရိာ်မ့ၢ်ဂ့ၤ, သီခါဖၠၣ်မ့ၢ်ဂ့ၤ, ဒ်လဲၣ်ဂ့ၤန့ၣ် နကီၢ်သူလ့ၤအတၢ်ပၢတၢ်ပြးအပူၤန့ၣ်ဒီး ပှၤလၢအမၤပၢတၢ်ပြးမ့ၢ်ဒၣ်ကမျၢၢ်လီၤ. က့လၢအန့ၢ်သ့ၣ်တဖၣ်န့ၣ် ကမျၢၢ်ကျိၣ်စ့လီၤ. KNU အတဟ့ၣ်လီၤလံာ်ဟ့ၣ်လီၤလဲၢ်ဟ့ၣ်လီၤတၢ်နီတမံၤ အတလဲၤယအိၣ်ဘၣ်ကၠိလၢကီၢ်သူလ့ၤအပူၤ ကၢ်ဒီးလၢယအိၣ်ပှဲၤတီၤလီၤ. အိၣ်တုၤလၢသၢတီၤလွံၢ်တီၤန့ၣ်ဒီး ယတထံၣ်ကီၢ် KNU တ့လီၤကၠိနီတဖျၢၣ်ဘၣ်. ကမျၢၢ်ထံဖိကီၢ်ဖိ ဒူသဝီသ့ၣ်တဖၣ် တ့လီၤကၠိတ့လီၤကီၢ်န့ၣ်လီၤ. ဟးတိၢ်တရီတပါတၢ်ယါန့ၣ်တဂ့ၤ. အဝဲဒၣ် နတလိၣ်နဟဲလံၣ်အီၤ သုလံၣ်အီၤပှၤလၢပျၢၤလၢကစၢ်လၢကန့ၢ် ခဲခဲဒ်နလံၣ်အီၤဖိၣ်ဃဲကီၢ်ချၢတန့ၢ်လၢၤဘၣ် တဲသုထဲန့ၣ်လီၤ. အဃိန့ၣ်ဒီး မ့မ့ၢ်လၢပဖိပလံၤလၢအိၣ်တ့ၢ်ဒံးလၢကီၢ်သူလ့ၤပူၤ သုလဲၤလံၣ်အီၤကီး သုလဲၤတဲအီၤဒီး အနၢ်ကလီၤဘျံးအိၣ်, ဒီး အဝဲသ့ၣ်တဖၣ်အံၤန့ၣ်ဒီး တအိၣ်ဝဲလၢတၢ်သဘျ့အပူၤနီတမံၤနံၣ်နီတစဲးကးဒံးဘၣ်အဃိန့ၣ်ဒီး အဃိဒီးသုကဟဲလံၣ်အီၤဝဲဒၣ် ပှၤဖိၣ်ဃဲကီၢ်ချၢဒုးသုလံၣ်အီၤတသ့လၢၤဘၣ်န့ၣ် ပအဲၣ်ဒိးတဲယါန့ၣ်လီၤ. KNU ယတထံၣ်အလဲၤတ့ဒီးကၠိနီတဖျၢၣ်လၢယဒူယသဝီဘၣ်. ယအိၣ်ဘၣ်လၢယသဝီနံၣ်ပှဲၤန့ၣ်လါပှဲၤန့ၣ်န့ၣ်, အဃိဒီး ဒူဖိသဝီဖိကမျၢၢ်တဖၣ်ကစၢ်တ့ဒီးကျိၣ်စ့ဒီးစ့, အဝဲဒၣ်ကၠိသရၣ်ကၠိသမါသ့ၣ်တဖၣ်န့ၣ်ဒီး ဘၣ်တၢ်ထၢ ကၠိဖိမိၢ်ပၢ်တဖၣ်မ့ၢ်ဟ့ၣ်ဒၣ်ရဲၣ်သ့လီၤ. ဘၣ်ဆှၢဒီးစ့လၢလီၢ်ခၢၣ်သးတဘျီ လီၢ်ခၢၣ်သးမ့ၢ် KED မတၤဟဲဆှၢကဒါက့ၤတဘျီ, နကီၢ်စ့န့ၣ်ဟဲလၢထၢၣ်ပူၤ လဲၤတုၤလၢန့ၣ် ပှၤအီၣ်တနီၤလၢပှၤက့ၤဆှၢက့ၤစှၤလီၤက့ၤဒီး တၢ်မၤကျါန့ၣ်န့ၣ် ပသ့ၣ်ညါခဲလၢာ်လီၤ. အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါခိၣ်နၢ်မိၢ်ပၢ်သရၣ်သမါလၢဟီၣ်ခိၣ်ချၢဒီဖျၢၣ်, တၢ်ကစီၣ်တဖျၢၣ်န့ၣ်ဒီး အဝဲမ့ၢ်တၢ်ကစီၣ်လၢပှၤကွၢ်အါဒိၣ်မး, နာ်က့ဒီးမ့ၢ်တၢ်ကစီၣ်လံာ်လီၤခဲဒီး ပှၤလီၢ်ကီတၢ်လံၣ်တၢ်လီ တၢ်တီတၢ်လိၤန့ၣ်ဒီး ပှၤကွၢ်တပိာ်မုၣ်ဘၣ်. အဃိဒီးသုမ့ၢ်လီၢ်ကီတၢ်တီတၢ်လိၤန့ၣ် ကြၢးလၢသုဟးထီၣ်ကွံာ်ဖဲတနီၤန့ၣ်လီၤ. အကဲဝဲဒၣ် အဝဲအအိၣ်လၢ အဝဲဒၣ်ပကရၢမိၢ်ပှၢ်တၢ်ဟံးစုနဲၣ်ကျဲအဖီလာ်လီၤမ့ၢ်နီၤ. အဃိသတးန့ၣ်န့ၣ် အဝဲသ့ၣ်အတၢ်ပြၢတၢ်ပြး အဝဲသ့ၣ်အဟီၣ်ကဝီၤအိၣ်လံဧါမ့ၢ်နီၤ. ပမ့ၢ်ဆိကမိၣ်တၢ်တခါ ယတဲတ့ၢ်လံ ပဟဲဝဲဒီးကီၢ်သူလ့ၤဒီတဘ့ၣ်တမ့ၢ်ပှၤကညီတၢ်န့ၣ်လီၤ. ဒီးတၢ်လၢ GOK န့ၣ်ဒီး တမ့ၢ်တၢ်ကရၢကရိဘၣ် က့ၤထံကီၢ်ဒီတဘ့ၣ်အပဒိၣ် အဃိကီၢ်သူလ့ၤဒီတဘ့ၣ်န့ၣ်ဒီး အတၢ်န့ၣ်လီၤ. ကမျၢၢ်ကိးနီၢ်ဂၤဒဲးမ့ၢ်အတၢ်န့ၣ်လီၤ. ဒီးကီၢ်သူလ့ၤဖိကိးနီၢ်ဂၤဒဲးန့ၣ်မ့ၢ်ဝဲဒၣ်ပဒိၣ်အတၢ်န့ၣ်လီၤ. ဒီးပဒိၣ်အတၢ်န့ၣ်မ့ၢ်ကီၢ်သူလ့ၤထံဖိကီၢ်ဖိအတၢ်န့ၣ်လီၤ. အဝဲန့ၣ်ဒီးတၢ်ခါန့ၣ်တလိၣ်ပတဲလၢၤဘၣ်. နဲနအိၣ်လၢဝ့ၢ်တကူၣ် မီၣ်လမံၤ န့ၣ်ပၠံၤဒီးဒ်ဘၣ်သ့ၣ်သ့ၣ် နဆိကမိၣ်တၢ်တမံၤကဲကဲ. အဃိန့ၣ်ဒီး မ့ၢ်ဒၣ်ပဟဲက့ၤတဲဆၢလိာ်ပသးလီၤ. နတဲတၢ်ဒ်ဒီး ဘၣ်တဲဆၢနၤ တဲလၢအဂၤ နမ့ၢ်တဲလၢအဂ့ၤဒီး ပကစံးဆၢနၤလၢအဂ့ၤတက့ၢ်. နတဲတၢ်လၢအတရီတပါဒီး ဘၣ်က့ၤစံးဆၢနၤလၢအတရီတပါတက့ၢ်. ဒ်သိးလၢပှၤကနၢ်ပၢၢ်အဂီၢ် အခါအိၣ်လၢပတဲခီၣ်ဆၢလိာ်သးလိၤလိၤလီၤမး. နာ်က့ပမ့ၢ်တဲလၢအဂ့ၤကျိၤလၢဘၣ်ဃးထံရူၢ်ကီၢ်သဲး ဒီးအဝဲ အကလဲၤတမံၤမး ကလဲၤတမံၤဒၣ်တၢ်က့ၢ်. အဃိဒီးဒ်သိးလၢထံဖိကီၢ်ဖိသုတနာ်ပှၤတကျါအံၤအဂီၢ်န့ၣ် ပပာ်ဖျါထီၣ်က့ၤပသးယါန့ၣ်လီၤ. ခါန့ၣ်န့ၣ် အအိၣ်စ့ၢ်ကီး ဒီးအဂၤတခါဟီဒုန့ၣ် တၢ်မၤသကိးတၢ်မီၤသီမီၤလါ အိၣ်လံဧါ တၢ်သ့ၣ်တဖၣ်န့ၣ်မ့ၢ်နီၤ. လၢနက အဝဲပှၤကဟဲနရၤလီၤတဘျီဃီဘျီဒုန့ၣ် ပှၤကဟဲ congratulate နၤမ့ၢ်နီၤ. အဝဲနလဲၤဆိကမိၣ်ဒၣ်န့ၣ် ပှၤလၢအရၤလီၤတၢ်သဘျ့ ပှၤလၢ congratulation လၢထံကီၢ်န့ၣ်အိၣ်ပှဲၤဘ့ၣ်လဲၣ် ယကနၤ ထံကီၢ်လၢအဒိၣ်ထီကတၢၢ်လၢကီၢ်အမဲရကၤ ဝဲဒၣ်ပကိးလၢ George Washington န့ၣ် လၢအစးထီၣ်ဝဲဒၣ် self declaration န့ၣ်န့ၣ် မတၤကဟဲ congratulation နီတဂၤဘၣ်. ထံကီၢ်တပာ်ပနီၣ်နီတဘ့ၣ်ဘၣ်. မ့ၢ်ဘၣ်တဲန့ၣ်ဒီးကစၢ်ဒုးန့ၢ်ဝဲဒၣ်. ပှၤလၢအဒုးန့ၢ်က့ၤထံကီၢ်ဒုးဖျိလီၤကွံာ်ဝဲဒၣ် ပှၤလၢအထီဒါဝဲဒၣ် အင်္ဂလန်ဘီမုၢ်ဆိကတၢၢ်န့ၣ် ဃ့ဒီးမ့ၢ်ဒၣ် အမဲရကၤန့ၣ်လီၤ. လၢအရၤလီၤတၢ်သဘျ့ထံကီၢ်န့ၣ် ထံကီၢ်ဖဲလဲၣ်တဘ့ၣ်လဲၣ် ဟဲပာ်ပနီၣ် Congress နပာ်ပနီၣ်နၤလံ နကဲထီၣ်ထံကီၢ်လံန့ၣ် မ့ၢ်ပှၤတပာ်ပနီၣ် အန့ၣ်အမဲရကၤနီၤ. အဃိဒီးသုဝဲသ့ၣ်တဖၣ်အံၤန့ၣ်န့ၣ် ပတဲသုသုတနၢ်ပၢၢ်ထံရူၢ်ကီၢ်သဲးဘၣ်. ဘၣ်ဃးဝဲဒၣ်လၢတၢ်ရၤလီၤ declaration တၢ်ပာ်ဖျါထီၣ်သး တၢ်ရၤဘိးဘၣ်ရၤလီၤဝဲန့ၣ်န့ၣ် အတမ့ၢ်လၢတၢ်န့ၢ်ထံန့ၢ်ကီၢ်ဘၣ်. တၢ်လၢတၢ်န့ၢ်ထံန့ၢ်ကီၢ်စံးတၢ်န့ၣ်ဒီး တၢ်ပာ်ပနီၣ်ပှၤ ခဲအံၤန့ၣ် ပကလဲၤတုၤဝဲဒၣ်လၢတၢ်ပာ်ပနီၣ်ပှၤဒ်သိးသုတဲအီၤန့ၣ်န့ၣ် အဝဲန့ၣ်တတုၤဒံးဘၣ်. ဒီးလၢနကလဲၤကတုၤလၢအဂီၢ်န့ၣ် declaration တၢ်ဘိးဘၣ်ရၤလီၤတၢ်သဘျ့ဝဲန့ၣ် ကဘၣ်ဟဲဆိ, တၢ်ဘိးဘၣ်ရၤလီၤတၢ်သဘျ့မ့ၢ်တဟဲဘၣ်န့ၣ်န့ၣ် လ့ၤတက့ၢ် နလဲၤတုၤဝဲဒၣ်လၢ ကိးလီၤဝဲတဲ recognize တၢ်ပာ်ပနီၣ်ဃာ်ဝဲန့ၣ်တသ့ဘၣ်လ့ၤတက့ၢ်. အဃိန့ၣ်ဒီး ကီၢ်သူလ့ၤပဒိၣ်န့ၣ် ကးထီၣ်တၢ် မ့မ့ၢ်နမ့ၢ်လၢ KNU အပူၤန့ၣ် အကၠိကၠိအဃၣ်ဃၣ် နတ declare နီတဘျီ နတဘိးဘၣ်ရၤလီၤတၢ်နီတဘျီ နလဲၤတုၤက့ၤဒီးနအ့ၣ်လိာ်ဝၤလိာ်နသးဖဲန့ၣ် တဘိယူၢ်ဃီလီၤန့ၣ်လီၤ. အဝဲန့ၣ်န့ၣ် ပအဲၣ်ဒိးတဲန့ၣ်န့ၣ် မ်နကနၢ်ပၢၢ် လီၤတံၢ်လီၤဆဲး self declaration န့ၣ်ဒီး အဝဲဒၣ် recognize န့ၣ်ဒီး နကနၢ်ပၢၢ်လီၤတံၢ်လီၤဆဲးန့ၣ်ဒီး ယဆိကမိၣ် နအိၣ်နာ်က့ကၠိကီၢ်ပယီၤန့ၣ်ဒီး ပယီၤမ့ၢ်တသိၣ်လိနၤနာ်က့ဒီး နဃုဖးပယီၤလံာ်လဲၣ်နာ်က့ ပယီၤန့ၣ်အနၢ်ပၢၢ်တၢ်ဒီဒိၣ်လီၤ. တၢ်လၢဘၣ်ဃးထံသဘျ့ကီၢ်သဘျ့ ပယီၤနၢ်ပၢၢ်ဝဲဒီဒိၣ်လီၤ. နာ်က့ယဆိကမိၣ်သးပယီၤတသိၣ်လိနၤဘၣ်. နကထီၣ်ဘၣ် ပယီၤန့ၣ်ဒီး အဲၣ်ဒိးဝဲဒၣ်လၢ နကကတိၤအတၢ်ကတိၤ နကမၤတၢ်ကမၤ နမ့ၢ်နၢ်ပၢၢ်ဝဲဒၣ်တၢ်သဘျ့လီၤတံၢ်လီၤဆဲးကျါန့ၣ် နထီဒါကဘူၣ်အဃိန့ၣ်ဒီး အဝဲန့ၣ်န့ၣ် အတသိၣ်လိနၤဘၣ် ဘၣ်သ့ၣ်သ့ၣ် လၢထံကီၢ်ဂၤသ့ၣ်တဖၣ်လၢ အကဟဲ အဝဲသူၣ်မံသးမုာ်ဃုာ်ဒီးနၤ အိၣ်လံဧါန့ၣ် တၢ်သ့ၣ်တဖၣ်အံၤန့ၣ် နကတဲာ်ကတီၤသးမ့ၢ်တအိၣ်နီတမံၤဒံးဘၣ်န့ၣ်န့ၣ် အကလဲၤဝဲဒၣ်လၢတၢ်ခီလီခီလီလီၤဒီးအဂၤတခါ နတၢ်ကတိၤဝဲန့ၣ်န့ၣ် အခီပညီဒီး မ့ၢ်မး နမ့ၢ်ဆိကမိၣ်န့ၣ်ဒီး နမ့ၢ်တကတဲာ်ကတီၤသးဒံးဘၣ် လၢတၢ်သ့ၣ်တဖၣ်န့ၣ် ကဟဲအိၣ်ပှဲၤ ကဟဲအိၣ်လၢဒီးအိၣ်ပှဲၤဒီးအဂီၢ်န့ၣ်ဒီး နကဘၣ်ကမၤတဆီတဆီန့ၣ်လီၤ. အဃိနမ့ၢ်ခိးလၢတၢ်လၢတၢ်ပှဲၤဒီး အကဲထီၣ်သးတသ့ဘၣ်, ဒီးအတကဲထီၣ်လၢၤနီတဘျီလၢၤဘၣ်. ဒ်သိးယတဲတၢ်ပၢၢ်ဆၢ ပဟဲမၤတၢ်ပၢၢ်ဆၢ ပဟဲဂဲၤလိာ်ဝဲဒၣ်ထံသဘျ့ကီၢ်သဘျ့လၢပကဟဲအိၣ်ခိးတၢ်အဂီၢ်တမ့ၢ်ဘၣ်. ပကဟဲကွၢ်ဒိတၢ်အဂီၢ်တမ့ၢ်ဘၣ်. ပဟဲလၢပကမၤတၢ်အဂီၢ်အဃိန့ၣ်ဒီး ခဲပမၤပျးန့ၢ်က့ၤပဖိပလံၤဆူညါတကၠိ ဝဲန့ၣ်န့ၣ် ပအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး သုကပလီၢ်သူၣ်ပလီၢ်သး တၢ်လၢပှၤတဲဝဲသ့ၣ်တဖၣ်န့ၣ်ဒီး အနံၣ် 60 70 80 လံ တၢ်လီၤဆီတအိၣ်နီတမံၤဘၣ်. သုသံ သုစုကၢ်ခီၣ်ကၢ် သုမဲာ်ဘျီၣ်ဝံၤဒီး လၢခံကတၢၢ်ဒီး ပှၤတဲလၢထံကီၢ်ဒီးပှၤကလုာ်အဂီၢ်န့ၣ် သုမၤသုမူဒါလၢပှဲၤလံ. အနီၢ်နီၢ်ဟီန့ၣ်ဒီး အတမ့ၢ်တၢ်နီတမံၤဘၣ်. တုၤဒၣ်လဲာ်တၢ်ကတိၤမးအံၤ အတကွဲး တပာ်ဖျါလၢပယီၤမးန့ၣ်ဒီး အိၣ်ဝဲတကဲလၢၤဘၣ်. အဲၣ်ဒိးတဲအဝဲဃီအတၢ်ပတိၢ် အတၢ်ညိးပညိၣ်နီၢ်နီၢ်န့ၣ်ဒီး အဲၣ်ဒိးဒုးသ့ၣ်ညါဝဲဒၣ် ပှၤလၢအဖးပယီၤဘၣ်သ့ၣ်တဖၣ်အဂီၢ်န့ၣ်လီၤ. တၢ်မၤဝဲဒၣ်ကီၢ်သူလ့ၤအံၤန့ၣ်ဒီး အဝဲဒ်သိးပှၤလၢအဖးပယီၤဘၣ်နာ်က့ဒီး ဟဲထီဒါအိၣ်တူၢ်လိာ်လီၤ. နာ်က့တခါန့ၣ် ပတထီဒါဘၣ်. အဃိဒီးကျိာ်သ့ၣ်တဖၣ်ဘၣ်တၢ်ဘိးဘၣ်ရၤလီၤသဘျ့န့ၣ်လီၤ. ဖးလၢ အထုးလီၤစ့ၢ်ကီးပသူးသ့ၣ်ပလၤကပီၤမးနီၤ. အကဲတၢ်သံကွၢ်လၢပဂီၢ်မး, လၢပဂီၢ်ဒီး တမ့ၢ်လၢပကဆိကမိၣ်လၢ ပကဆၢတဲာ်လၢအဘၣ် အတဘၣ် အကမၣ် တကမၣ်ဘၣ် ပတတဲဘၣ်. ဘၣ်ဆၣ်ကဲတၢ်သံကွၢ်တခါ, ပမၢန့ၢ်ကီၢ်သဘျ့လံန့ၣ် ပကီၢ်သဘျ့တဘ့ၣ်န့ၣ် အိၣ်ဖဲလဲၣ်တတီၤလဲၣ် လီၢ်ကဝီၤအိၣ်ဖဲလဲၣ်. မ့ၢ်မးဝဲပသရၣ်ဆံးဒီး အဝဲတဲဘၣ်ဃးဒီးလၢ မ့ၢ်န့ၢ်ကီၢ်သဘျ့တပၤ, အဝဲတတဲဝဲဒၣ်ဘၣ်ဃးလၢ declaration တခါအံၤဘၣ်. တၢ်လၢမ့ၢ်န့ၢ်တၢ်သဘျ့လီၤန့ၣ်ဒီး အဝဲခီပညီဒီးတၢ်ပာ်ပနီၣ်ပှၤဝံၤန့ၣ်လံ. ဒီးခဲအံၤဒီးတၢ်တပာ်ပနီၣ်ပှၤဒံးဘၣ်. ဝဲဒၣ်ပကစၢ်ပာ်ပနီၣ်လီၤပသး, ဒီးပလီၢ်ကီဝဲဒၣ်ထံသဘျ့ကီၢ်သဘျ့ဒ်သိးလၢ ပှၤဂၤကပာ်ပနီၣ်ပှၤအဂီၢ်. အဝဲသရၣ်ဆံးဒီး အဝဲတဲ အတတဲလၢဝဲ declaration တၢ်ဘိးဘၣ်ရၤလီၤတၢ်သဘျ့ခါအံၤဘၣ်. အဝဲဒၣ်ဘၣ်ဃးဝဲဒၣ်လၢ ထံရူၢ်ကီၢ်သဘျ့တၢ်မ့ၢ်ပာ်ပနီၣ်ပှၤန့ၣ် အလဲၤအထီဒ်လဲၣ်ဒ်လဲၣ် အဝဲဒၣ်ကျါန့ၣ် နသ့ၣ်ညါခဲကဒီး တၢ်မ့ၢ်ပာ်ပနီၣ်ပှၤတၢ်ကျါန့ၣ် အဖျါထီၣ်ခဲလၢာ်ခဲဆ့လီၤ. အအိၣ်ပာ်လံခဲအံၤန့ၣ် တၢ်တပာ်ပနီၣ်ဘၣ်အဃိန့ၣ်ဒီး အလီၤတံၢ်လီၤမံတအိၣ်ဒံးဘၣ်. နာ်က့န့ၣ်ဒီး မ့ၢ်နဆီၣ်ထွဲဝဲဒၣ်ပဒိၣ်တဖုအံၤလံဧါ, တၢ်သံကွၢ်ပသံကွၢ်က့ၤနၤမ့ၢ် နဆီၣ်ထွဲပဒိၣ်တဖုအံၤဧါ, မ့တမ့ၢ်ဟီမ့ၢ်နကွၢ်ဒိအီၤဧါ. အဝဲန့ၣ်တၢ်သံကွၢ်လၢနဂီၢ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒ်ပသရၣ်ဆံးဒီးကဲပှၤသးဝံၣ်တၢ်ဖိဒီး အဝဲဒၣ်မ့ၢ်ပှၤတဂၤလၢ very influence လၢ တၢ်သူၣ်ဝံၣ်ဆါတၢ် လၢအဝဲလုၢ်လၢ်ထူသနူခဲလၢာ်ခဲဆ့ ပပာ်လုၢ်ပာ်ပှ့ၤန့ၣ်လီၤ. အဝဲခီဖျိလၢအဘၣ်အကမၣ်ဒီးတတဲဘၣ်, ဘၣ်မနုၤလဲၣ် အဝဲတတဲဘၣ်ဃးလၢ တၢ်ဘိးဘၣ်ရၤလီၤတခါဘၣ်, တဲဒၣ်လၢ ကီၢ်တဘ့ၣ် လၢတၢ်မ့ၢ်ပာ်ဂၢၢ်ပာ်ကျၢၤအီၤန့ၣ် အအိၣ်ဒ်လဲၣ်. လဲၣ်နီၤ, တၢတထံၣ်, ခံထံၣ်တထံၣ်န့ၣ် ပကီၢ်သဘျ့တဘ့ၣ်န့ၣ်, ပကီၢ်သဘျ့လၢပကန့ၢ်န့ၣ် ပခိၣ်ပနၢ်လီၤ, ကဲထီၣ်ခိၣ်နၢ်သ့ၣ်တဖၣ်န့ၣ် ကဲမတုၤတခါလဲၣ် ဟ့ၣ်ဒိ သုးခိၣ်နၢၤဒါ မ့ၢ်ကကဲထီၣ်ကီၢ်ခိၣ်, ဝံၤဒီးကီၢ်လၢအကဲဘၣ်လဲၣ် ပှၤပၢတၢ်ဆှၢတၢ် မ့တမ့ၢ်ခိၣ်နၢ်ဃုခါန့ၣ် မတုၤလဲၣ်, ခိၣ်နၢ်တကျါန့ၣ်န့ၣ် အတၢ်လဲၤခီဖျိလၢ တၢ်ပၢၢ်ဆၢမ့ၢ်ဂ့ၤ တၢ်လဲၤခီဖျိလၢတၢ်သုးတၢ်ကျဲၤအကံၢ်အကီ အိၣ်ဆံးအါဆံးအါလဲၣ်. အဝဲတၢ်တခါန့ၣ်န့ၣ် နအိၣ်လၢယိၤကီၢ်နသ့ၣ်ညါလီၤ, နယိၤန့ၣ် အထံသဘျ့ကီၢ်သဘျ့န့ၣ် ဖးယံာ်အ့ၣ်လိာ်တိၢ်နါဝၤလိာ်အသး ပြူပြါတလၢ်န့ၣ် ယဆိကမိၣ်သး တခါန့ၣ်မ့ၢ်တလိၣ်နတဲဘၣ်. အဃိန့ၣ်ဒီး ခဲအံၤပအိၣ်လၢ declaration အဃိန့ၣ်ဒီး တၢ်တခါန့ၣ် ပလဲၤတတုၤဒံးဘၣ်. လၢတၢ်မ့ၢ်ပာ်ပနီၣ်ပှၤခဲအံၤန့ၣ် တၢ်ကျါန့ၣ်အိၣ်ဒံး, တၢ်ကီၢ်အမဲရကၤမးန့ၣ် ပှၤပာ်လၢဟီၣ်ခိၣ်ချၢဒီတဘ့ၣ်, ကၠိကမီၤဒိၣ်ကတၢၢ် နဟဲအိၣ်ဘၣ်န့ၣ် နသ့ၣ်ညါအ့ၣ်လိာ်ဝၤလိာ်သးဒံး တဲအလိာ်သးလၢတၢ်ပၢတၢ်ပြးအပူၤ. အဃိဒီးတၢ်တခါဒီး ယအဲၣ်ဒိးတဲနၤထဲထဲအံၤလီၤ. ခီမ့ၢ်ဒီး ဒ်နမ့ၢ်ပှၤသးဝံၣ်တၢ်ဖိတဂၤဒီး ပှၤဟံးဃာ်လုၢ်လၢ်ထူသနူတဂၤန့ၣ်ဒီး နနၢ်ပၢၢ်အီၤထဲန့ၣ်ဒီး ပဘၣ်စံးဘျုးနၤဖးဒိၣ်လံ. အဝဲဒၣ်ပအဲၣ်ဒိးတဲန့ၣ်နီၤ ခီမ့ၢ်ဒီး ပှၤပၢတၢ်ပြးတၢ်သ့ၣ်တဖၣ်ဒီး ဖဲလဲၣ်တဂၤလဲၣ် လၢတၢ်ပာ်ပနီၣ်ဟီၣ်ခိၣ်ဒီဘ့ၣ်စဲးအီၤန့ၣ် ပှၤတဂၤ Donald Trump န့ၣ် ပှၤထီဒါအီၤဒီဒူၣ်, ပှၤစဲးအီၤဒီဒူၣ် နဘၣ်သ့ၣ်ညါတၢ်တခါန့ၣ်န့ၣ်, အဝဲန့ၣ်န့ၣ် အဝဲန့ၣ် အဝဲဒၣ် basic မး, တၢ်လၢပကြၢးနၢ်ပၢၢ်အီၤတခါန့ၣ် အဃိန့ၣ် အကဲတၢ်တၢ်မး ပအဲၣ်ဒိးသ့ၣ်ညါ ပအဲၣ်ဒိးထံၣ်အဃိန့ၣ် ထံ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 တၢ်သံကွၢ်န့ၣ် မ့ၢ်ခီပသံကွၢ်လၢ တၢ်လီၢ်တၢ်ကျဲလၢပကီၢ်တခါန့ၣ် ဆံလဲၣ်လီၤ ဆံအံၤလီၤ အတကွီၢ်ဆံလဲၣ်လီၤ. လၢခါတခါန့ၣ် လၢတၢ်ကဲထီၣ်ကီၢ်စံးပျ့ၤဘျီန့ၣ် ပပှၤကလုာ်ပှၤကညီပမၤသကိးတၢ်အဖုသ့ၣ်တဖၣ်န့ၣ် တပီၣ်တပီလီၤအသးဒ်လဲၣ်. မ့ၢ်မး အဝဲဒၣ်ဒ်သိးအခီပညီန့ၣ်ဒီး အဲၣ်ဒိးတဲဒီး ပဘၣ်တပီၣ်တပီလိာ်သး မ့ၢ်ဝံၤမးဒီး ပကဘၣ်လဲၤဆူထံသဘျ့ကီၢ်သဘျ့န့ၣ်လီၤ. အတၢ်န့ၣ်ဟဲကန့ၣ် ဟဲဒ်သိး အဝဲဒၣ် KNU အတၢ်ဆိကမိၣ်ဒီးအတၢ်စံၣ်တဲၤတဲလီၤန့ၣ်လီၤ. အဝဲဘၣ်သ့ၣ်သ့ၣ် အကလဲၤဘါယွၤလၢ KNU အကၠိဘါယွၤန့ၣ် အါမ့ၢ်တဲ ခီမ့ၢ်အဒိကနၣ်တၢ်လၢ KNU ဘၣ်န့ၣ် ကအါတစဲးယဆိကမိၣ် ဒ်သိးဝဲထံသဘျ့ကီၢ်သဘျ့စံၣ်တဲၤတဲလီၤတၢ်ဘၣ်ဟီဒ်ဘၣ်သ့ၣ်ကနၣ်ဘၣ် ကစှၤတစဲးအဃိန့ၣ်ဒီး အတၢ်ကတိၤန့ၣ်ဟဲထီၣ်ဝဲဒၣ်ဒ်သိးသိး ခီမ့ၢ်ဒီး ဟဲထီၣ်အါတက့ၢ်လၢနကပၤန့ၣ်လီၤ. တမ့ၢ်လၢပထီဒါဘၣ် ခီမ့ၢ်ဒီးပကွၢ်လၢတၢ်ပာ်သး တၢ်ဖးန့ၣ်ဒီး အဝဲဟဲအါလၢနတပၤ အဃိန့ၣ်ဒီး အဝဲဘၣ်သ့ၣ်သ့ၣ် ကဒိးန့ၢ်ဘၣ် တၢ်ကူၣ်သ့ပီညါန့ၣ် အါလၢနတပၤ အဃိန့ၣ်ဒီး အဝဲန့ၣ်မ့ၢ်ဒၣ်ပအဲၣ်ဒိးတဲယၤန့ၣ်လီၤ. မၤဝဲဒၣ်ဒ်လဲၣ် မ့ၢ်ထံၣ်ဃုာ်လိာ်သး မ့ၢ်တထံၣ်ဃုာ်လိာ်သး ခဲကဲဟီန့ၣ်န့ၣ် ပခီလၢပမ့ၢ်ခိးတၢ်ထံၣ်ဃုာ်လိာ်သးဟီန့ၣ်ဒီး ယဆိခါဆူညါန့ၣ် အကနၣ်ဒီးလီၤ. အနီၢ်ကီၢ်တၢ်သဘျ့လၢဘၣ်အိၣ်ယံၤရၤလီၤဝဲန့ၣ်ဒီး အဘၣ်လံ. ခီလၢပမၤလီၤမၢ် လီၤမၢ်လီၤမၢ် ဟဲဖျါခဲခဲန့ၣ်ဒီး အညၣ်လီၤဖးဒိၣ် အညၣ်န့ၣ်ဒ်လၢဘၣ်အိၣ်ယံၤရၤလီၤ နမ့ၢ်ခိးဂၤဒီးသီမဲာ်ညါ အနံၣ် 20 30 နၤဒီးတကဲဒီး အဝဲန့ၣ်အလီၤတံၢ်လီၤ. အဃိန့ၣ် ဒ့ဆိ ဒ့ဂ့ၤ ဒ့ဆိန့ၣ်ဒီးဒ့ဂ့ၤ ပှၤသးပှၢ်ဒီး လဲၤဒ့ဂီၤန့ၣ်လဲၤဘၣ်တၢ်ခုၣ် အဝဲန့ၣ် ပအဲၣ်ဒိးတဲကန့ၣ် တၢ်စံးဆၢန့ၣ် ညီညီဖိလီၤ. အဃိန့ၣ်ဒီး လၢပကခိးဃူခိးကျၢၤလိာ်က့ၤပသးန့ၣ်ဒီး ပတဲလံ ပဟဲလၢပကဂဲၤလိာ်တၢ်အဂီၢ် ပကစံၣ်အဂီၢ် ပဟဲလၢပကခိးတၢ်အဂီၢ်တမ့ၢ်ဘၣ်. ပဟဲလၢပကလဲၤစံၣ်တုၤလၢဖီတၢၣ်အဂီၢ် တမ့ၢ်လၢပဟဲဖဲအံၤ လၢပကဟဲခိးတၢ်အဂီၢ်ဘၣ်န့ၣ်န့ၣ် အဝဲန့ၣ် ပကိးလၢတၢ်ဂဲၤလိာ် တၢ်ဂဲၤလိာ်အဃိန့ၣ်ဒီး ပစံၣ်န့ၣ်ဒီးလၢပပှၤကလုာ်အဂီၢ် ပှၤလၢ စံၣ်တကဲဘၣ်ကျါန့ၣ်ဒီး အိၣ်ခိး နာ်က့ဒီး အစှၤကတၢၢ်ဘၣ်ဟ့ၣ်ဂံၢ်ဘါပှၤလၢအစံၣ်တၢ်သ့ၣ်တဖၣ်အဂီၢ် ပအဲၣ်ဒိးတဲယၤန့ၣ် ကလဲၣ် ကလီၤမးအဃိန့ၣ် အကဲကဲတၢ်သံကွၢ်တခါလၢ ပန့ၢ်ကီၢ်သဘျ့နီၢ်နီၢ်လံဧါ, မ့ၢ်ကဲလၢတၢ် ပှၤတတဲလၢပှၤန့ၢ်ကီၢ်သဘျ့ဘၣ်နီၤ, တၢ်ကတိၤဝဲ declaration, ပှၤတတဲဝဲဒၣ်လၢ recognize, တမ့ၢ်လၢတၢ်ပာ်ဂၢၢ်ပာ်ကျၢၤ ပန့ၢ်တၢ်သဘျ့တမ့ၢ်ဘၣ်. ယဆိကမိၣ်မ့ၢ်မၤလၢ Somaliland န့ၣ်ဒီး 1961 န့ၣ် ကးထီၣ်ပၢၢ်ဆၢတၢ် ပၢၢ်ဆၢ ပၢၢ်ဆၢတုၤလၢ 91 န့ၣ်ဒီး ဘိးဘၣ်ရၤလီၤတၢ်သဘျ့ လၢ 2025 န့ၣ်ဘၣ်န့ၣ်ဒီး အံၣ်စရ့လးပာ်ပနီၣ်တဘ့ၣ် မ့ၢ်တဲန့ၣ်န့ၣ် ယဆိကမိၣ်လၢကြၢးလၢမၤလိသ့ၣ်သ့ၣ်ညါလီၤ. အဃိန့ၣ်ဒီး ခဲကဲဟီဒီး အဝဲဒၣ်မ့ၢ်ဝဲဒၣ် ဖဲပှၤဘိးဘၣ်ရၤတၢ်သဘျ့ ပှၤဆိကမိၣ်လၢတၢ်သဘျ့န့ၣ် ကီၢ်သူလ့ၤန့ၣ် တၢ်ပာ်ဂၢၢ်ပာ်ကျၢၤအီၤလံ. ပှၤန့ၣ်ပှၤကညီဆိကမိၣ်လၢကီၢ်သူလ့ၤန့ၣ် ဟီၣ်ခိၣ်ပာ်ဂၢၢ်ပာ်ကျၢၤအီၤ မ့ၢ်ဒၣ်တၢ်ဘိးဘၣ်ရၤလီၤတၢ်သဘျ့န့ၣ်လီၤန့ၣ်န့ၣ် ယအဲၣ်ဒိးလၢ ခီဖျိဒီး တချုးလၢ အဝဲဒၣ် federal တၢ်သံကွၢ်နၤ ယဆိကမိၣ်သးနၤဒီး နအိၣ်လၢကီၢ်ကၠီၣ်တဲၣ်ဒီး နက အပတီၢ်တုၤဒ်နတလီၤဘၣ် ယဆိကမိၣ်သး ကနၣ်အီၤနၤလီၤ အပတီၢ်တုၤဒ်နတလီၤတိၢ်ဘၣ်န့ၣ် တၢ်ဘိးဘၣ်ရၤလီၤလၢအကဲ propaganda မ့မ့ၢ်ကဲတၢ်ဘိးဘၣ်ရၤလီၤတခါလၢကဲတၢ်ပနီၣ် တၢ်ပာ်ပနီၣ်တၢ်တခါဃီ တၢ်ဒုးသ့ၣ်နီၣ်တၢ်တခါဃီအဃိန့ၣ် ဖဲပနၢ်ဟူခီထံန့ၣ် တၢ်သံကွၢ်ဟဲဒီးအါမးလီၤ. န့ဆၢၣ်အံၤ ဟံၣ်ပဝဲလၢ အဝဲန့ၣ်မ့ၢ်ဒၣ် ပတဲသကိးတၢ်န့ၣ်လီၤ. အဝဲဒၣ်ခီဖျိလၢပသရၣ်ဆံးပာ်ဖျါသး မ့မ့ၢ်သရၣ်ဆံးန့ၣ်ဒီး အဝဲဒၣ်ယိယိအီၤပာ်ကဲအီၤအမျးကယၤပှဲၤပှဲၤလီၤ. အဝဲဒၣ်ဟံးမၤဃးလၢတၢ်ကူၣ်ဘၣ်ကူၣ်သ့ လၢကီၢ်ကၠီၣ်တဲၣ်ကညီဖိအကျါ မ့ၢ်ပှၤတဂၤလၢဖျိးစိစ့ၢ်ကီး လၢတၢ်သူၣ်ဝံၣ်သးဆၢတၢ်ကူၣ်ဘၣ်ကူၣ်သ့ လုၢ်လၢ်ထူသနူတၢ်ဆဲးတၢ်လၤ နာ်က့ဒီးမ့မ့ၢ်ဃးလၢထံသဘျ့ကီၢ်သဘျ့ခါန့ၣ်ဒီး အဝဲလဲၤန့ၢ်ဘၣ်တၢ်မၤလိလၢ KNU အဃိန့ၣ်ဒီး အတၢ်န့ၣ်လီၤတိၢ်တကဲး မ့ၢ်တဲန့ၣ် လီၤတိၢ်တကဲးအဃိန့ၣ်ဒီး ပအဲၣ်ဒိးတဲယါန့ၣ်မး ပှၤကိးနီၢ်ဂၤဒဲး တဂၤလၢအလီၢ်ကျဲ တဂၤလၢအသနၢၣ်ဒၣ်ဝဲဒီး ပမၤသကိးသ့ဒီး နာ်က့ဒီး တၢ်ကျါပမ့ၢ်တက့ၤစံးဆၢဂ့ၤဟီန့ၣ်ဒီး အါတက့ၢ်ဟီန့ၣ် ပှၤကညီလဲၤကနၣ်ဘျီ ပှၤသးဆံး ပှၤသးဟးဂီၤ ပှၤဆိကမိၣ်လၢဟံးဒဲးတၢ်ခါမ့ၢ်ဒ်အံၤကဲဃဲဟါ အနီၢ်ကီၢ်တၢ်ကတိၤ တၢ်သံကွၢ်သ့ၣ်တဖၣ်န့ၣ် ဒ်သိးလၢ ပှၤကထီဒါဝဲဒၣ် တၢ်စံးဆၢသ့ၣ်တဖၣ် ကဟဲထီၣ်ထီဒါဝဲဒၣ် ကီၢ်သူလ့ၤထံသဘျ့ကီၢ်သဘျ့အဂီၢ်လီၤန့ၣ်ဒီး အဝဲမ့ၢ်ဒၣ် ပှၤသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးဒီး သူအီၤဝဲဒၣ် ပှၤလၢအမံၤဒိၣ်သ့ၣ်တဖၣ်အံၤ ဒ်သိးပှၤအကိးထံၣ်ပှၤဘူးဝဲလဲၣ်, ကိးထံၣ်ပှၤခဲအံၤ အ channel တဂၤန့ၣ်န့ၣ် ဘၣ်သ့ၣ်ပှၤလၢမၤသံပှၤနသ့ၣ်ညါ, ပှၤလၢ KNU လဲၤတၢၤလီၤကွံာ်အီၤလၢထံကျိတကျိညါအပူၤ ပတယာ်တဘၣ်ဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး အဝဲမ့ၢ်ဒၣ်တၢ်လၢပအဲၣ်ဒိးတဲသကိးလၢဟးကတီၢ်ဒီးနၣ်ရံၣ်ဝဲဒၣ် တမ့ၢ်တၢ်အါတမ့ၢ်တၢ်စှၤဘၣ်. ခီဖျိလၢ တၢ်သံကွၢ်အိၣ်ထီၣ်အဃိ ပှၤဟဲသံကွၢ် ပှၤဟဲက့ၤအဃိန့ၣ်ဒီး ပဟဲပာ်ဖျါထီၣ်တၢ်ထံၣ်အဃိ ဝဲပှၤစ့ၢ်ကီး ပဟဲက့ၤပာ်ဖျါထီၣ်က့ၤ ပတၢ်ထံၣ် ဒ်သိးလၢကမျၢၢ်သ့ၣ်တဖၣ်ကထံၣ်ရှဲက့ၤဝဲဒၣ်အဂီၢ်န့ၣ်လီၤ. အဃိန့ၣ်ဒီး ကီၢ်သူလ့ၤလၢတၢ်ဘိးဘၣ်ရၤလီၤဝဲန့ၣ် တမ့ၢ်တၢ်ပာ်ပနီၣ်ပှၤမုၢ်နံၤဒံးဘၣ်. မ့ၢ်တန့ၢ်တၢ်ပာ်ပနီၣ်ပှၤနာ်က့ဒီး တၢ်သဘျ့အမုၢ်နံၤဒီး ကဘၣ်မ့ၢ်ဒၣ်လါ January 5 သီန့ၣ်လီၤ. အဝဲန့ၣ်သုကဘၣ်သ့ၣ်ညါ အမဲရကၤဒၣ်လဲာ် ရၤလီၤတၢ်သဘျ့ ပူဒီးပဟဲပာ်ပနီၣ်ဒီးန့ၢ်ဘၣ်တၢ်သဘျ့န့ၣ်ဒီး လၢခံကတၢၢ်န့ၣ်က့ တၢ်ခွဲးတၢ်ယာ်လီၤတံၢ်လီၤဆဲးနာ်က့ ဟဲက့ၤမၤလၤကပီၤဒၣ်တၢ်သဘျ့မုၢ်နံၤလၢအရၤလီၤဝဲန့ၣ်လီၤ. ပဘၣ်သ့ၣ်ညါဒ်န့ၣ် အဃိန့ၣ်ဒီး နကထံၣ်အီၤလၢ Nagaland နာ်က့ဒီး မၤလၤကပီၤ independent day ကိးမုၢ်နံၤဒဲးလီၤ. နဆိကမိၣ်န့ၢ်တၢ်သဘျ့လံဧါ, ပာ်ပာ်ပနီၣ်လံဧါ, တပာ်ပနီၣ်ဘၣ်နာ်က့ဒီး အမၤဝဲဒၣ် independent day ကိးမုၢ်နံၤဒဲး. အဃိန့ၣ်ဒီး အဝဲအံၤမ့ၢ်တၢ်လၢ ပအဲၣ်ဒိးတဲသကိး ပမ့ၢ်မၤလၤကပီၤ တၢ်ပၢၢ်ဆၢအမုၢ်နံၤဒီး ပကထံၣ် ပကပၢၢ်ဆၢလိာ်သးကိးမုၢ်နံၤဒဲး, ပမ့ၢ်မၤန့ၣ်ဒီးတၢ်သဘျ့အမုၢ်နံၤဒီး မုၢ်တနံၤဒီး ပကသဘျ့ဒီးတပှၢ်ကတၢၢ်လီၤန့ၣ်ဒီး အဝဲန့ၣ်မ့ၢ်တၢ်လၢပအဲၣ်ဒိးတဲ စံးတၢ်န့ၣ်ဒီး တမ့ၢ်လၢပထီဒါပှၤပၢၢ်ဆၢဒီး ပှၤပၢၢ်ဆၢတၢ်ဖိမ့ၢ်တအိၣ်ဘၣ်န့ၣ်ဒီး နကမၤတၢ်သဘျ့အဂီၢ်စ့ၢ်ကီး တမ့ၢ်တၢ်အညီဘၣ်. ခီဖျိလၢပှၤပၢၢ်ဆၢတၢ်အိၣ်လံအဃိန့ၣ်ဒီး ပှၤဂ့ၢ်လၢထံသဘျ့ကီၢ်သဘျ့ကဘၣ်အိၣ်ဝဲဒၣ် ပကွၢ်လၢတၢ်ပၢၢ်ဆၢအပူၤန့ၣ်ဒီး တၢ်ခဲလၢာ်ခဲဆ့လၢပှဲၤလံတအိၣ်ဘၣ်တခါလၢပှၤဂဲၤလိာ်ထံသဘျ့ကီၢ်သဘျ့အဂီၢ်အဃိန့ၣ်ဒီး GOK the Government of ကီၢ်သူလ့ၤန့ၣ် ဂဲၤဆၢထၢၣ်ဒီး ဘိးဘၣ်ရၤလီၤဝဲဒၣ်ထံသဘျ့ကီၢ်သဘျ့အတၢ်လဲၤကျဲန့ၣ်လီၤ. အဝဲမ့ၢ်ပဒုးသ့ၣ်ညါထံဖိကီၢ်ဖိကမျၢၢ်ကိးနီၢ်ဂၤဒဲး, ပှၤလၢကွၢ်တၢ်ကိးနီၢ်ဂၤဒဲးဘၣ်မုာ်တက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်ဘံၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မၤနၢၤ ကသ့အဂီၢ်န့ၣ်ဒီး အဝဲန့ၣ်မ့ၢ်တၢ်လၢပအဲၣ်ဒိးတဲလိာ်သးလီၤ. နီၢ်ကီၢ်ဒီး ပှၤတဲတၢ်ဖိဒီးအိၣ်ဒံးတဂၤခံဂၤ နာ်က့အတလီၤဆီက့ၤဆိဘၣ်. နာ်က့သုမ့ၢ်ဒိကနၣ်ဟီဒီး ပဒုးကနၣ်သုတစဲးသ့မးန့ၣ် အဝဲဒၣ် တၢ်ကတိၤဒ်တမံၤဃီလီၤ. ဘၣ်မနုၤလဲၣ် တုၤလၢပှၤတဂၤကသံကွၢ်နၤတၢ်န့ၣ်ဒီး အခီပညီ အကနုာ်လီၤဝဲဒၣ်လၢ အတၢ်ကတိၤသ့ၣ်တဖၣ် ကထီဒါဝဲဒၣ်ပှၤလၢထံသဘျ့ကီၢ်သဘျ့အဂီၢ်န့ၣ် တၢ်သံကွၢ်န့ၣ်အိၣ်ပာ်လံ ဒီးတၢ်ဆိကမိၣ်န့ၣ်အိၣ်ပာ်လံ ဒ်သိးတၢ်စံးဆၢကဟဲသီၣ်လီၤန့ၣ် အိၣ်ပာ်လံအဃိန့ၣ်ဒီး အမ့ၢ်တၢ်လၢပဘၣ်သ့ၣ်ညါန့ၣ်လီၤ. ပှၤကွၢ်တၢ်ဖိကိးနီၢ်ဂၤဒဲးဘၣ်မုာ်တက့ၢ်. လၢခံကတၢၢ် ပကထံၣ်လိာ်သးလၢကီၢ်သူလ့ၤအပူၤ နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နးတၢ်မုၢ်လၢ် တမံၤဃီန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ် တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.